ခရုမုၢ်ပၢၢ် ယပှၤကလုာ်ကညီဖိကိးဒံနီၢ်ဂၤဒဲး, တလါညါအံၤန့ၣ် မ့ၢ်ဝဲဒၣ် လါအီကူး 12 သီ, ဒီးတထံၣ်ဃီန့ၣ် မ့ၢ်ဝဲဒၣ်ပဝဲပှၤကညီဒီတကလုာ် အမၤထိရၤမုၢ်နံၤ ပှဲၤထီၣ်ဝဲဒၣ် 71 ဝီတဝီန့ၣ်လီၤ. ဒီးလၢ ကညီမၤထိရၤအမုၢ်နံၤအဝဲအံၤန့ၣ် ပသရၣ်လၢအမ့ၢ်ဝဲဒၣ် ပသရၣ်တံနိန့ၣ် အဝဲကွဲးဟ့ၣ်ယုၢ်ဝဲဒၣ် ထါဖိတယုၢ်န့ၣ်လီၤ. ဒီးထါဖိတယုၢ်န့ၣ် ယအဲၣ်ဒိးဟဲဖးစ့ၢ်ကီးဝဲဒၣ်န့ၣ်လီၤ. ဒ်သိးဒီးယမှံသကိးအါဒံအါဂၤ ကနၢ်ဟူအီၤဝဲအဂီၢ်န့ၣ်လီၤ. ဒီးထါဖိလၢပသရၣ်တံနိကွဲးဟ့ၣ်ယုၢ်ဝဲဒၣ် ဆူမၤထိရၤအမုၢ်နံၤအဝဲအံၤန့ၣ် ပှၤအါဒံအါဂၤန့ၣ် ဒိကနၣ်ဝဲန့ၣ် ကမုာ်, ဒီးပှၤအါဒံအါဂၤကျါဒုး ဒိကနၣ်ဝဲန့ၣ် ကနၣ်ဝဲဒၣ်တမုာ်ဘၣ်ဒုး ကအိၣ်ဝဲဒၣ်သ့သ့န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ဒ်ပသရၣ်တံနိအတၢ်သးအိၣ်ကွဲးဟ့ၣ်ယုၢ်ဝဲဒၣ် ထါတယုၢ်အံၤဆူ ပမၤထိရၤမုၢ်နံၤ ဆၢက့ၤအလီၢ်အသိးန့ၣ် ယဲစ့ၢ်ကီး ယကဟဲဖးဒီး ဒုးနၢ်ဟူယမှံသကိးဒ် ပသရၣ်တံနိကွဲးပာ်ဝဲအသိးန့ၣ်လီၤ. ထါအခိၣ်တီန့ၣ် ကွဲးလီၤဝဲဒၣ်ဒ်န့ၣ်လီၤ. ကညီမၤထိရၤမုၢ်နံၤ 71 နံၣ် ဒီးကညီဖိတၢ်လဲၤခီဖျိ, ဒီးမ့မ့ၢ်လၢထါအယုၢ်တခီန့ၣ် ဒိလီၤဝဲဒီးကွဲးလီၤဝဲဒၣ်ဒ်န့ၣ်လီၤ. လါအီကူးအမူခိၣ်ထံး ဟဲစိာ်လီၤကမှံကမှံ, မူခိၣ်ထံဖိဟဲစိာ်ဃုာ်, ကညီဖိအတၢ်သးအုး, 71 နံၣ်လံဘၣ်ဆၣ်, သးပ့ၤနီၣ်တန့ၢ်ဒံးဘၣ်. ကညီဖိတၢ်လဲၤခီဖျိ, ပှဲၤဒီးတၢ်လီၤညၢၣ်ထီၣ်စိ, ဃၣ်လီၢ်ခံပကထံၣ်စိ, ကွၢ်ကဒါက့ၤတစိၢ်ဖိ, ကညီဒီကလုာ်တၢ်ဃ့, ဟ့ၣ်ကညီကီၢ်တၢ်သဘျ့, ကညီဖိအဘူၣ်အတီၣ်, ပနီၢ်ကစၢ်ကသူၣ်ထီၣ်, ကလုာ်ဒူၣ်တၢ်ခွဲးတၢ်ယာ်, နီၢ်ကစၢ်ဘၣ်ပၢလီၤသး, တသးလီတၢ်သဘံၣ်ဘုၣ်, ဘၣ်အိၣ်ဒီးတၢ်မုာ်တၢ်ခုၣ်, ကဘၣ်အိၣ်ဒ်န့ၣ်အဂီၢ်, ပလိၣ်ဘၣ်ကညီထံကီၢ်, အီၣ်ဆါရဲၣ်ကျဲၤတၢ်အိၣ်ဖှိၣ်, မၤဝဲဒၣ်ပ့ၤလိာ်စၢ်ဆိ, လံာ်ဃံဃၣ်ပူၤကွဲးလီၤဝဲ, တၢ်အၢၣ်လီၤလၢကမၤထွဲ, တၢ်သဘျ့န့ၢ်ဝံၤလီၢ်ခံ, မ့ၢ်ပူၤကွံာ်အနံၣ်တဆံ, ပှၤလၢသးလီကီၢ်သဘျ့, မ့ၢ်အဲၣ်ဒိးထုးဖးသးသ့, တၢ်သဘျ့န့ၢ်ဝံၤလီၢ်ခံ, ပယီၤလံာ်တၢ်ဖျါထီၣ်လံ, ကူၣ်ကဘျံးဘျၣ်တဲဝ့ၤဝီၤ, တတီဒီးအတၢ်အၢၣ်လီၤ, အူနူၣ်တဲဘၣ်ကညီဖိ, သုမ့ၢ်ပှၤပူထီၣ်တၢ်ဖိ, သုမ့ၢ်သးလီကညီကီၢ်, သုဘၣ်ဒုးန့ၢ်လၢသုဂီၢ်, လၢတၢ်န့ၣ်ဃိပဘၣ်ကျဲ, တၢ်ပၢၢ်ဆၢဖီၣ်စုကဝဲၤ, တၢ်သဘျ့ဂီၢ်ဒုးတၢ်ဃိ, တမ့ၢ်ပှၤပူထီၣ်တၢ်ဖိ, နံၣ်နွံဆံအလီၢ်ခံဝံၤ, NLD အီၣ်ဆါစူကံၣ်, ကိးကဒီးဝဲတၢ်အိၣ်ဖှိၣ်, 21 ပ့ၤလိာ်ဘျီၣ်ဒိၣ်, တၢ်အိၣ်ဖှိၣ်ပူၤမ့ၢ်အီၤလဲၣ်, ထုးထီၣ်တၢ်ကလုၢ်တဲာ်တဲာ်, တၢ်ထုးဖးသးတၢ်ကတိၤ, လ့ၤတက့ၤယၢၤတတူၢ်လိာ်, အီၣ်ဆါစူကံၣ်အလီၤထွဲ, သုးခိၣ်မ့ၢ်အီၤလဲၣ်တၢ်တဲ, NLD အတၢ်ပာ်သး, အိၣ်ဖျါထီၣ်ဝဲတြၢၤကလာ်, လၢကထီဒါဒုၣ်ဒါဂီၢ်, ပဘၣ်ဖီၣ်လိာ်စုအလီၢ်, လဲၤဒီသိၣ်ဒီးဒုၣ်ဒါပှၤ, နဖၢဂုၢ်သီပလီၢ်သး, KNU ခိၣ်နၢ်တဖၣ်, ဖဲလဲၣ်တပၤနကဃၣ်, NCA အကံၢ်အလဲ, မ့ၢ်ဒုၣ်ဒါတၢ်ကူၣ်အကျဲ, မှံပှၤသ့ၣ်ထံၣ်တၢ်လၢညါ, ကတိၤပလီၢ်ဝဲလၢထါ, နကတိၤပယီၤကျိာ်သ့, ပယီၤလီအီၣ်နညၣ်ဃ့, ခဲအံၤပယီၤဟဲဒုးပှၤ, နမၤလၢမုၢ်ကျိၤဝဲၤကွာ်, နတၢ်တဲဒီးနတၢ်မၤ, ခိၣ်ခံထီဒါလိာ်အသး, သ့ၣ်နီၣ်အီၤမ့ၢ်တၢ်ကတိၤ လၢအတဲနၤယၤလိၤလိၤ, တၢ်ပၢၢ်ဆၢကဟးဂီၤဂီၤ, တလိၣ်ပဒုးမၤလီၤပှီၢ်, မ့ၢ်ကးဘၢသုမဲာ်ဒီးစ့, ကလီၤပှီၢ်ဝဲဖ့ကရ့, ကွၢ်ကဒါအီၤမ့ၢ်တၢ်တဲ, တနံၤအံၤလၢပှဲၤထီၣ်ဝဲ ထၢလီၤဝီၤလီၤက့ၤပသး, အိၣ်ဒီးတၢ်ဆိကမိၣ်ဆိကမး, ဒုၣ်ဒါကူၣ်ပှၤကျဲအါဘိ, ပဟးဂီၤလၢဒုၣ်ဒါဃိ, လၢကပၢၢ်ဆၢက့ၤဒုၣ်ဒါ, ဘၣ်ကတီၤဃာ်သုဂံၢ်ဘါ, တၢ်ကတီၤသးမ့ၢ်စဲၤခံ, ဘၣ်တူၢ်ကဒီးနံၣ် 70, နံၣ် 70 ဘျဲၣ်လဲၤခီဖျိ ဟံးန့ၢ်က့ၤနဲတၢ်မၤလိ, နၤဒီးယၤပခိၣ်ဝါလံ, ကွၢ်ဆိကမိၣ်မၤတၢ်မ့ၢ်ထံ, လါအီကူးအမူခိၣ်ထံး, ဟဲဆူၣ်လီၤကမှံကမှံ, ကလံၤဆံဖိဟဲစိာ်ဃုာ်, ကညီဖိအတၢ်သးအုး, ထံၣ်မှံက့ၤစီၤဘးအူကၠံ, ထံကီၢ်ဂီၤနမၤတ့ၢ်လံ. နပှၤကလုာ်ကညီဖိ, ဘၣ်ဘျုးတ့ၢ်ဝဲလၢနဃိ, နတၢ်မၤဂ့ၤသ့ၣ်တဖၣ်, တစိၤသးကသ့ၣ်နီၣ်ဘၣ်, ကျဲလၢနဒါလီၤန့ၢ်ပှၤ, တုၤအကတၢၢ်ပကမၤ, ပကတီဒီးပတၢ်မၤ, မ့ၢ်ဝဲပတၢ်အၢၣ်လီၤနၤ. တံနိအထါလၢအဒိလီၤဝဲလၢမၤထူရၤမုၢ်နံၤအဝဲအံၤန့ၣ် ကတၢၢ်ဝဲဒၣ်ဖဲဖဲန့ၣ်လီၤ. ဒီးထါအဝဲအံၤန့ၣ် မ့ၢ်စ့ၢ်ကီးထါလၢအမၤဆူၣ်ထီၣ်ဝဲဒၣ်ပဂံၢ်ပဘါ, ဒီးဒုးသ့ၣ်နီၣ်ထီၣ်က့ၤ ပခိၣ်ပနၢ်လၢအလဲၤပူၤကွံာ်သ့ၣ်တဖၣ်န့ၣ်လီၤ. ဒီးလၢယတၢ်ဟဲဖးဝဲဒၣ် တံနိအတၢ်ကွဲးအဝဲအံၤန့ၣ် ယတဲဝဲဒၣ်ထါန့ၣ် လဲၤဝဲဒၣ်မိၢ်လိမိၢ်ဆံၣ် မိၢ်လိမိၢ်ဆံၣ်အဃိ ယက့ၤကနၣ်က့ၤယကလုၢ်န့ၣ် မ့ၢ်ဝဲဒၣ်တၢ်လၢအလီၤနံၤလၢယဂီၢ်တခါန့ၣ်လီၤ. ဒ်န့ၣ်အသိး ယဆိကမိၣ်လၢ ယသရၣ်သမါဒီးယခိၣ်နၢ် မ့ၢ်ဒိကနၣ်ဘၣ်ဖဲဒီး မ့ၢ်စ့ၢ်ကီးတၢ်လီၤနံၤဖးဒိၣ်န့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤ ဒ်သိးထါအိၣ်ကွဲးလီၤအသးအသိးဒီး ယဟဲဖးဒၣ်ဒ်ထါအိၣ်အသိးလီၤ. ဘၣ်ဆၣ်န့ၣ် ယကလုၢ်တလိၣ်ဘၣ်. တမံၤဂ့ၤတမံၤဂ့ၤန့ၣ် မ့ၢ်ဝဲဒၣ် တၢ်ဟ့ၣ်သ့ၣ်နီၣ်ထီၣ်လိာ်သးဒီး မ့ၢ်ဝဲဒၣ်တၢ်ဒုးနၢ်ဟူလိာ်ပသး ဘၣ်ဃးဒီး မၤထူရၤမုၢ်နံၤအထါလၢ တံနိဒိလီၤဝဲအံၤန့ၣ်လီၤ. ဒီးလၢခံကတၢၢ်န့ၣ် ယဆၢဂ့ၤယပှၤကလုာ်ကညီဖိကိးဒ်နီၢ်ဂၤဒဲး မ်သုကအိၣ်ဆူၣ်အိၣ်ချ့ဒီးပူၤဒုၣ်ပူၤဒါန့ၣ်တက့ၢ်.